မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ September ထီၣ် 3 သီ, ဒီးပကမၤလိသကိးဝံယၡါယၤအဆၢဒိၣ် 65, အဆၢဖိ 1 ပၢၢ်လၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်, ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအဲၣ်ပှၤ, နကဟုကယာ်ပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပအိၣ်ကတဲာ်ကတီၤသးလၢပကမၤလိကစၢ်ယွၤအကလုၢ်ကထါ, ဒီးကစၢ်အဆိၣ်ဂ့ၤက့ၤ ကစၢ်အကလုၢ်ကထါ ကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ဒီးပကအဲၣ်အီၤ, ပကသန့ၤပသး, ပကန့ၢ်ဂံၢ်န့ၢ်ဘါဘၣ်ဆိၣ်ဂ့ၤဆိၣ်ဝါ လၢယွၤအကလုၢ်ကထါတၢ်မ့ၢ်တၢ်တီတနံၤဘၣ်တနံၤ ပမၤလိအီၤအပူၤ ဒီးပတၢ်ကူၣ်သ့ပတၢ်သးဆး ဒီးပတၢ်အိၣ်မူအပတီၢ်သ့ၣ်တဖၣ် ကထီထီၣ်ဝဲဒၣ်လၢယွၤအတၢ်ဃံတၢ်လၤအပူၤကသ့, မၤစၢၤဒီးဆိၣ်ဂ့ၤဘၣ်ခဲလၢာ်ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 65 အဆၢဖိ 1 ပၢၢ်လၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ပူထီၣ်ဒဲးဘးမၤတၢ်အၢ, ယွၤတ့တၢ်သီသးခုပၢ. ခီပညီ နမ့ၢ်ပူထီၣ်ကစၢ်ယွၤ နမ့ၢ်မၤတၢ်ဒဲးဘးဒီးတၢ်အၢတၢ်သီအဃိသတးန့ၣ်, နကတုၤဆူတၢ်ဟးဂီၤလီၤ. ကစၢ်ယွၤကတ့က့ၤနၤအသီ, ဒီးတၢ်သူၣ်ခုသးခုသ့ၣ်တဖၣ်အံၤ ကပၢတၢ်လၢနတၢ်အိၣ်မူအပူၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 17, 18 လီၤ. အဆၢဖိ 17, 18 န့ၣ်စံးဝဲဒၣ်, ကွၢ်ကွၢ်, အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤမူခိၣ်အသီဒီးဟီၣ်ခိၣ်အသီ, ဒီးတၢ်ခီၣ်ထံးတဖၣ်န့ၣ် တၢ်သ့ၣ်နီၣ်ထီၣ်က့ၤဘၣ်အီၤဘၣ်, ဒီးတအိၣ်ထီၣ်လၢၤဘၣ်လၢပှၤအသးကံၢ်ပူၤဘၣ်. မ့မ့ၢ်သုဝဲသ့ၣ်အံၤ သူၣ်ခုသးခု သူၣ်ဖှံသးညီ လၢတၢ်လၢယတ့အီၤအပူၤန့ၣ် လီၤစိၤလီၤထီတက့ၢ်. အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤယရူၤၡလ့ၣ် လၢတၢ်သူၣ်ဖှံသးညီအလီၢ်, ဒီးပှၤဂီၢ်မုၢ်လၢတၢ်သူၣ်ပိၢ်သးဝးအလီၢ်န့ၣ်လီၤ. ခီပညီန့ၣ်န့ၣ် ကစၢ်ယွၤကတ့က့ၤတၢ်အသီ, တၢ်အိၣ်တၢ်ဆိးအလီၢ်အရှဲစ့ၢ်ကီး ကကဲထီၣ်တၢ်သူၣ်ခုသးခု ပှၤဂီၢ်မုၢ်, ပှၤဂီၢ်မုၢ်နကွၢ်နစိတ်ပျက်, တဘျီကီးန့ၣ် ပှၤဂီၢ်မုၢ်နမ့ၢ်ကွၢ်ဒီး နသးဟးဂီၤ, ဘၣ်ဆၣ်မ်န့ၣ် အခဲအံၤန့ၣ် ပှၤဂီၢ်မုၢ်ဆဲန့ၣ် ကမ့ၢ်ဒၣ်လၢတၢ်သူၣ်ပိၢ်သးဝး တၢ်သူၣ်ခုသးခု, ခီပညီပှၤဂီၢ်မုၢ်လၢအလဲၤဘူၣ်ထီၣ်ဘါယွၤ, ဝဲနကွၢ်ဒီးနသူၣ်ခုသးခုလီၤ. ပှၤဂီၢ်မုၢ်လၢ အခီပညီန့ၣ် ဘၣ်ဃ့ၢ်မှံဟးဖျိးယဲဒီးနကွၢ် တၢ်သူၣ်အုးသးအုးလီၤ. ခဲအံၤန့ၣ် ကစၢ်ယွၤကတ့လီၤပှၤဂီၢ်မုၢ်လၢတၢ်သူၣ်ပိၢ်သးဝးအလီၢ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူအပူၤန့ၣ် ပတၢ်ဘူၣ်တၢ်ဘါ, ပတၢ်ဖံးအီၣ်မၤအီၣ်, တၢ်အိၣ်မုာ်ဆိးပၢၤ, တၢ်ဃူတၢ်ဖိး, အဝဲန့ၣ်မ့ၢ်တၢ်လၢအလီၢ်အိၣ်လၢပဂီၢ်သပှၢ်ကတၢၢ်လီၤ. အဃိသတးဒီး နတၢ်ဘူၣ်တၢ်ဘါ မ့မ့ၢ်တၢ်လၢအမ့ၢ်ဝဲတီဝဲအဃိသတးန့ၣ်ဒီး ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢနတၢ်ဖံးအီၣ်မၤအီၣ်အလိၤဒီး နကအိၣ်မုာ်ဆိးပၢၤဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဆိကမိၣ်ပူၤကျဲအၢသီမး, ယွၤဟ့ၣ်ကၣ်က့ၤတၢ်ဒဲးဘး, တၢ်ဆိကမိၣ်ဆိကမးတၢ်ပူၤကျဲအၢသီ, အဃိသတးန့ၣ် ကစၢ်ယွၤကဟ့ၣ်ကၣ်က့ၤတၢ်ဒဲးဘးအံၤန့ၣ်လီၤ. အဆၢဖိ 1 ပလၢ 7 လီၤ. ပတၢ်အိၣ်မူန့ၣ် မ့တမ့ၢ်ဘၣ်လၢပအိၣ်မူလၢကစၢ်ယွၤ, ယွၤအကလုၢ်ကထါဒီးယွၤအတၢ်အဲၣ်တၢ်ကွံ, ယွၤအတၢ်သိၣ်တၢ်သီအပူၤအဃိသတးန့ၣ် ယွၤအပှၤဃုထၢဖိသ့ၣ်တဖၣ်ဒၣ်လဲာ်န့ၣ်န့ၣ် မၤကမၣ်ကစၢ်ယွၤသ့အံၤန့ၣ်လီၤ. မ့ၢ်ဒၣ်တၢ်အၢတၢ်သီလီၤ. အဝဲန့ၣ်တၢ်အိၣ်မူခဲလၢာ်ခဲဆ့န့ၣ် ကဘၣ်မ့ၢ်ဒ်သိးဒၣ် ကစၢ်ယွၤအတၢ်ကူၣ်ထီၣ်ဖးလီၤ, ကစၢ်ယွၤအတၢ်ဘၣ်သူၣ်ဘၣ်သးခဲလၢာ်ခဲဆ့လီၤ. ဝံယၡါယၤ 59 ပူၤန့ၣ် အဝဲယၢၤထီၣ်ဝဲဒၣ်ပှၤတဂၤဘၣ်တဂၤအတၢ်အၢတၢ်သီ 20 ဘျဲၣ်, အစုပှဲၤဒီးတၢ်သွံၣ်အပျ့ၤလီတၢ်ကဘျံးကဘျၣ်နီၤ, ဝံဆံးစၢ်တၢ်အၢဂုာ်မိၢ်အီအဒံၣ် တၢ်ဝဲဆဲန့ၣ် ပမၤလိဝံၤလံ. ဒီးဝံယၡါယၤ 65 အဆၢဖိ 10 ပလၢန့ၣ် ပှၤတဂၤဘၣ်တဂၤ အတၢ်ဘၣ်သူၣ်ဘၣ်သးန့ၣ် တၢ်လူၤဘၣ်အသးယဲန့ၣ် အဝဲ 65 ဝဲန့ၣ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိဆဲန့ၣ် အတၢ်လူၤဘၣ်အသးဒၣ်ဝဲ ယဲန့ၣ်အိၣ်ဝဲလီၤ. အဃိသတးန့ၣ်န့ၣ်ဒီး တၢ်လူၤဘၣ်အသးန့ၣ် အဝဲသ့ၣ်တဖၣ်န့ၣ် worshipping in pagan garden အခီပညီ အဝဲသ့ၣ်တဖၣ်န့ၣ် ပှၤကလုာ်ဂၤသ့ၣ်တဖၣ် အတၢ်ဘူၣ်တၢ်ဘါအလီၢ် ဒီးအဝဲသ့ၣ်တဖၣ်န့ၣ်န့ၣ် လဲၤဘူၣ်တၢ်ဘါတၢ်လၢပှၤကလုာ်ဂၤသ့ၣ်တဖၣ်အတၢ်ဘူၣ်တၢ်ဘါအလုၢ်အလၢ်အ ceremony နီၤ, ဒီးအဝဲသ့ၣ်တဖၣ်န့ၣ် တပာ်ကဲဝဲဒၣ်ကစၢ်ယွၤအတၢ်သိၣ်တၢ်သီလၢဘၣ်ဃးဒီးတၢ်ကဆှီတၢ်တကဆှီယဲန့ၣ် တပာ်ဝဲတၢ်အဒူၣ်အဆၢလၢၤဘၣ်. အခီပညီမုၢ်အိၣ်ဘှံးနံၤန့ၣ် နဘၣ်ပာ်ကဆှီလီၤ, နဘၣ်တိၢ်န့ၢ်အီၤလီၤ. ပမၤဘၣ်အၢယဲတၢ်စဲန့ၣ်နီၤ, ဒီးအသူၣ်အၢသးသီယဲန့ၣ် အဝဲစဲအဃိသတးန့ၣ်ဒီး ကစၢ်ယွၤန့ၣ်န့ၣ် ကသူၣ်တၢ်ဒဲးဘးသ့ၣ်တဖၣ်လၢပမၤလၢကစၢ်ယွၤအမဲာ်ညါအံၤန့ၣ်လီၤ. အဆၢဖိ 1 န့ၣ်န့ၣ် စံးဝဲဒၣ်လၢ ပှၤလၢအတဃ့ဘၣ်တၢ်လၢယၤန့ၣ်တဖၣ်န့ၣ်သံကွၢ်ယၤ, ဒီးပှၤလၢအတဃုယၤထံၣ်န့ၢ်ယၤလီၤ. ယစံးပှၤတကလုာ်လၢအတကိးထီၣ်ယမံၤ ကွၢ်ကွၢ်ယၤလီၤ, ကွၢ်ကွၢ်ယၤလီၤ. အဝဲအံၤန့ၣ်န့ၣ် တၢ်ကွဲးဝဲအံၤန့ၣ်န့ၣ် ပှၤလၢအတဃုယၤန့ၣ်ထံၣ်ယၤလီၤ. ပှၤလၢအတဃ့တၢ်လၢယၤန့ၣ် ဒိးန့ၢ်တၢ်လၢယၤလီၤ. ပှၤလၢအတကိးထီၣ်ယမံၤန့ၣ်န့ၣ် အခီပညီန့ၣ်န့ၣ် ယမၢလီၤယသးလၢအဝဲသ့ၣ်တဖၣ်အလိၤအံၤန့ၣ်လီၤ. အဝဲန့ၣ်ပမ့ၢ်ဖးက့ၤလၢစီၤပီလူးဟံးန့ၢ်ဝဲတၢ်ကတိၤဝဲအံၤဒီး စီၤပီလူးတဲက့ၤဝဲဒၣ်လၢရိမ့ၤအဆၢဒိၣ် 10 အဆၢဖိ 20, 21 န့ၣ်လီၤ. ဝံယၡါယၤ, ရိမ့ၤအဆၢဒိၣ် 10 အဆၢဖိ 20, 21 န့ၣ် စံးဝဲဒၣ်, ဝံယၡါယၤအိၣ်ဒီးအသးခူတလ့ၢ်ဒီးစံးဝဲဒၣ်, ပှၤလၢအတဃုဘၣ်ယၤတဖၣ်န့ၣ် ထံၣ်န့ၢ်ယၤ, ပှၤလၢအတသံကွၢ်ဘၣ်လၢယဂ့ၢ်န့ၣ် ယလီၣ်ဖျါထီၣ်ယသးလီၤ. မ့မ့ၢ်အံၣ်စရ့လးအဂ့ၢ်န့ၣ် စံးဝဲဒၣ်, ယယူာ်ထီၣ်ယစုဆူပှၤလၢတဒိကနၣ်ဘၣ်တၢ်ဘၣ်, ဒီးဆူပှၤဂ့ၢ်လိာ်ဘှီလိာ်တၢ်တကလုာ်အအိၣ်သ့တနံၤကျၢၤလီၤ. ပှၤအံၣ်စရ့လးဖိယဲန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် အခီပညီန့ၣ်န့ၣ် တသ့ၣ်နီၣ်ထီၣ်က့ၤကစၢ်ယွၤ, ဒီးတပာ်ဒိၣ်က့ၤကစၢ်ယွၤဒီး အဝဲသ့ၣ်တဖၣ်န့ၣ် ပူထီၣ်တၢ်ဒီးပိာ်ကျဲလၢအတဘၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး ယယူာ်ထီၣ်စုသ့တနံၤကျၢၤဆူပှၤပူထီၣ်တၢ်တကလုာ်, ပှၤလၢအပိာ်ကျဲတဂ့ၤဘၣ်, ဖဲအဆိကမိၣ်တၢ်ဒၣ်ဝဲ ပှၤတကလုာ်လၢအမၤသးထီၣ်ယၤတထံၣ်ဃီလၢယမဲာ်သၣ်ပူၤ, ပှၤတကလုာ်လၢတၢ်သၣ်လီၢ် ပှၤလၢအလုၢ်တၢ်လၢတၢ်သၣ်လီၢ်ပူၤ ဆိးကဲၤတၢ်နၢမူ လၢအိၣ်ခဲအဖီခိၣ်, လၢအဆ့ၣ်နီၤလၢတၢ်သွၣ်ခိၣ်အပူၤ, လၢအအိၣ်သီတနၤကျၢၤလၢတၢ်အိၣ်ပူၤ လၢအီၣ်ထီညၣ်, ဒီးတၢ်တကဆှီဘၣ်အကသူအိၣ်ဝဲလၢအသပၢၤပူၤ, ပှၤလၢအစံးဆၢထၢၣ်တပူၤဒၣ်, သုဘူၣ်သုသးဆူယအိၣ်တဂ့ၤအဂ့ၢ်ဒ်အံၤ, ယစီဆှံန့ၢ်နၤတက့ၢ်လီၤ. အဝဲသ့ၣ်တဖၣ်န့ၣ် မ့ၢ်မ့ၣ်အူခူၣ်လၢယနါဒ့အပူၤ, မ့ၣ်အူလၢအီၣ်ကွံာ်တၢ်သ့တနံၤကျၢၤလီၤ. အခီပညီန့ၣ်န့ၣ် ပှၤလၢအလဲၤအိၣ်လၢ အခီပညီ သီတနၤကျၢၤလၢတၢ်အိၣ်ပူၤ လၢတၢ်သွၣ်ခိၣ်ပူၤ, ယသ့ၣ်နီၣ်ထီၣ်လၢညါ ပှၤလၢအမၤအထဲးလၢအီၣ်လၢယဲအီၤ, အဝဲတဲဒၣ်ဘၣ်လဲၤမံလၢတၢ်သွၣ်ခိၣ်နီၤ, အခီပညီ တၢ်ဝံတၢ်ကလၤ တၢ်အၢတၢ်သီ တၢ်ခံးတၢ်နၤယဲန့ၣ် ဘၣ်လဲၤရ့လီၤ ယဲကနၣ်ထီၣ်တၢ် ယဖံးတကုာ်ခီတကုာ်, တၢ်တဃၣ်ဝဲဒၣ်ကဆးနၤနီၤ, ဒီးပှၤဆၢန့ၣ်ဒ်ဒီးဘၣ်လဲၤမံဝဲဒၣ်နီၤ, အဝဲပှၤအီၣ်ထီၣ်ညၣ် အဝဲဒ်ဒီးပှၤလၢအီၣ်ထီၣ်ညၣ်ဆၢဒ်ဒီး အဝဲအဲၣ်ဒိးတဲဒၣ်လၢပှၤလၢအတပာ်ဒိၣ်က့ၤအလုၢ်အလၢ်နီၤ, ပှၤခရံာ်ဖိအလုၢ်အလၢ်အထူသနူန့ၣ်နီၤ, တၢ်တကဆှီဘၣ်အကသူအိၣ်လၢအသပၢၤပူၤ, တၢ်လီတၢ်ဝ့ၤ တၢ်တတီတလိၤနီၤ, တၢ်ဟုၣ်တၢ်ဘျၣ် တၢ်မၤန့ၢ်ဆူၣ်မၤန့ၢ်စီၣ် တၢ်အီၣ်ကဘျံးအီၣ်ကဘျၣ်နီၤ, တၢ်တကဆှီဘၣ်အကသူ ပှၤလၢအစံးဆၢထၢၣ်တပူၤဒၣ် သုဘူၣ်သးဆူယအိၣ်တက့ၢ်အဂ့ၢ်ဒ်အံၤ, ပှၤလၢအဆိကမိၣ်လၢဂ့ၤန့ၢ်ပှၤမီၢ်, ဂ့ၤန့ၢ်ပှၤမီၢ် စီဆှံန့ၢ်ပှၤမီၢ် ကူၣ်သ့န့ၢ်ပှၤမီၢ် အစိကမီၤဒိၣ်န့ၢ်ပှၤမီၢ် ထံၣ်တၢ် ပှၤဂၤအတၢ်ထံၣ် ပှၤဂၤအတၢ်ကူၣ်သ့ အတၢ်သ့ၣ်ညါနၢ်ပၢၢ်န့ၣ်မ့ၢ်ဒၣ်တၢ်ကလီကလီလီၤ. အဃိသတးန့ၣ်ဒီး ပှၤလၢအထိၣ်သတြီၤအသးလၢပှၤဂၤဒီးပာ်ဒိၣ်ပာ်ထီအသး, ပှၤမၤတၢ်န့ၣ် ကမၣ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး မုၢ်မဆါတနံၤအံၤ တၢ်ဖီၣ်က့ၤခိၣ်နၢ်ယဲန့ၣ်နီၤ, ပှၤခိၣ်နၢ်ယဲ ဒီးပှၤလၢအမံၤဟူသၣ်ဖျါယဲဘၣ်အိၣ်လၢဃိာ်ပူၤ တၢ်စၢဃာ်အပူၤ, ဒီးတၢ်ဝဲဆၢခဲလၢာ်ခဲဆ့ ပှၤသူၣ်ဘီၣ်သးစၢ် ဖိဒံဖိသၣ် ဘၣ်ကီဘၣ်ခဲတၢ်သ့ၣ်တဖၣ်န့ၣ် ဆိကမိၣ်လီၤသးလၢ ပှၤတနီၤဆိကမိၣ်သးလၢအဝဲသ့ၣ်မၤတၢ်န့ၣ် အဂ့ၤဝဲ စီဝဲဆှံဝဲ, အဝဲဆၢန့ၣ်န့ၣ် မၤသးဒ်မ့ၣ်အူခူၣ်လၢယနါဒ့အပူၤ, မ့ၣ်အူလၢအီၣ်ကွံာ်တၢ်သ့တနံၤကျၢၤ ကွၢ်ကွၢ်တၢ်ကွဲးအသးလၢယမဲာ်ညါ, ယမ့ၢ်တဟ့ၣ်ကၣ်ဘၣ်ဒီးယတအိၣ်ဘှံးဘၣ်, ယကဟ့ၣ်ကၣ်သုတၢ်ဒဲးဘးဒီးသုပာ်တဖၣ်တၢ်ဒဲးဘး တဖုဃီလၢသုသးနါပှၢ်အပူၤလီၤ. အဃိသတးန့ၣ် ကစၢ်ယွၤကဟ့ၣ်ကၣ်က့ၤတၢ်ဒဲးဘး အဝဲန့ၣ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် စပံးထံသီဆိၣ်ဂ့ၤလီၤ, ဘီဧိၤနးဧိၤပှၤအၢအဂီၢ်, အဝဲန့ၣ်န့ၣ် ကစၢ်ယွၤအိၣ်ဒီးစပံးထံအသီ, စပံးထံအသီ, စပံးထံလၢအခီပညီန့ၣ်န့ၣ် လၢတၢ်စံၣ်ညီၣ်အဂီၢ်န့ၣ်အိၣ်, ဒီးစပံးထံအသီလၢတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်အိၣ်ဝဲဒၣ်အံၤန့ၣ်လီၤ. အဝဲစပံးထံသီဆိၣ်ဂ့ၤလီၤ, ဘီဧိၤနးဧိၤပှၤအၢအဂီၢ် အဆၢဖိ 8 ပလၢ 10 န့ၣ်လီၤ. ယွၤအတၢ်စံၣ်ညီၣ် ဘၣ်လၢပှၤအၢပှၤသီ ဒီးယွၤအတၢ်ဆိၣ်ဂ့ၤဆိၣ်ဝါ အိၣ်ဝဲဒၣ်လၢပှၤတီပှၤလိၤဒီးယွၤတဖၣ်အဂီၢ်န့ၣ်လီၤ. ယွၤကတဲာ်ကတီၤစပံးထံအသီ အတၢ်ပူၤအပူၤ, အဝဲန့ၣ် အခီပညီန့ၣ်န့ၣ် အ cluster စပံးထံ အကူၣ်ဝဲန့ၣ် ညါပူၤဝဲန့ၣ်န့ၣ် ကစၢ်ယွၤ စပံးထံအသီန့ၣ်အိၣ်ဝဲလီၤ. ဒီးဖဲအံၤန့ၣ်န့ၣ် ဒီးယွၤစံး စပံးထံသီအိၣ်ဝဲလၢအကူၣ်ပူၤ, အကူၣ်ပူၤစံးန့ၣ်န့ၣ် စပံးထံလၢ အခီပညီဘၣ်တၢ် ပှၤလၢအဘၣ်တၢ်စံၣ်ညီၣ်အအိၣ်, ဒီးပှၤလၢအအိၣ်တ့ၢ်လၢအပူၤဖျဲးဒီးတၢ်စံၣ်ညီၣ်လၢအသးတီဒီးကစၢ်ယွၤအိၣ်ဝဲဒၣ်နီၤ. ဒီးပှၤစံး မၤဟးဂီၤတဂ့ၤ, အဂ့ၢ်ဒ်အံၤ, တၢ်ဆိၣ်ဂ့ၤအိၣ်ဝဲလၢအပူၤအသိးန့ၣ်, ယကမၤဒ်န့ၣ်အသိးလၢယခ့ယပှၤအဂီၢ်, ဒ်သိးယသုတမၤဟးဂီၤခဲလၢာ်တဂ့ၤလီၤ. အဝဲ remnant ပှၤလၢအိၣ်တ့ၢ်စှၤဒံစှၤဂၤသ့ၣ်တဖၣ်အသိးအကျါအဂီၢ်န့ၣ် အဝဲစပံးထံအသီအိၣ်ဝဲလီၤ. ယကဒုးဟဲထီၣ်အချံအသၣ်လၢစီၤယၤကိာ်, ဒီးတၢ်န့ၢ်သါယကစၢၢ်တဖျၢၣ်အပူၤလၢယူဒၤ, ယပှၤဃုထၢဖိကန့ၢ်သါဝဲ, ဒီးယခ့ယပှၤကအိၣ်ဆိးဖဲန့ၣ်လီၤ. ၡၤရိၣ်ကကဲထီၣ်သိကရၢ, ဒီးကစၢၢ်ကဆူဂၤကိာ်န့ၣ် ဂီၤဖံးကိာ်လီၤအလီၢ် လၢပှၤဂီၢ်မုၢ်အဃုတ့ၢ်ယၤအဂီၢ်လီၤ. ပှၤလၢအဃုကစၢ်ယွၤစ့ၢ်အဝဲန့ၣ်န့ၣ် တၢ်ဆိၣ်ဂ့ၤ မ့မ့ၢ်သုဝဲလၢအလဲၤသဒၣ်ယွၤလၢအသးပ့ၤနီၣ်ကစၢၢ်စီဆှံ လၢအကတဲာ်ကတီၤစီၤနီၤခိၣ်လၢကစၢ်ကးအဂီၢ်, ဒီးမၤပှဲၤတၢ်လုၢ်လီၢ်လၢကစၢ်မနံး, ကစၢ်ကးဒီးကစၢ်မနံးန့ၣ် အဝဲတဲဒၣ်လၢအဝဲန့ၣ်န့ၣ် မ့ၢ်ဝဲဒၣ် God of destiny အဝဲန့ၣ် ပကလဲၤဆူမဲာ်ညါတဆၢမးန့ၣ်လီၤ. အဝဲန့ၣ် ဖိမုၣ်ကပတုၤလၢအဆၢဖိ 10 န့ၣ်လီၤ. ၡၤရိၣ်ကဲထီၣ်သိကရၢဒီးကစၢၢ်ကဆူဂၤကိာ်န့ၣ် ဂီၤဖံးကိာ်လီၤလၢ ယပှၤဂီၢ်မုၢ်လၢအဃုတ့ၢ်ယၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ၡၤရိၣ်အီၤန့ၣ်န့ၣ် coastal land ကီၢ်အံၣ်စရ့လးလၢပီၣ်လဲၣ်ကၢၢ်နံၤဆၢန့ၣ်လီၤ. South of Mount Carmel ကၤမ့လး ဂၤကိာ်အီၤန့ၣ် west of Jericho အဝဲ shepherding, herding ပှၤကကွၢ်သိမဲာ်တလဲးအလီၢ်အံၤန့ၣ်လီၤ. အဃိသတးန့ၣ် စပံးထံအသီတၢ်ဆိၣ်ဂ့ၤဆိၣ်ဝါလၢပှၤလၢအကွၢ်လၢ်မုၢ်လၢ်ကစၢ်ယွၤအဂီၢ်န့ၣ်အိၣ်ဝဲလီၤ. တၢ်မၤလိသၢမံၤတမံၤန့ၣ် ခ့ပှၤအီၣ်အီပှဲၤသးဖှံ လဲၤသဒၣ်ယွၤဘၣ်ကီလံ, အဆၢဖိ 11 ပလၢ 16 လီၤ. မ့မ့ၢ်သုဝဲလၢအလဲၤသဒၣ်ယွၤလၢသးပ့ၤနီၣ်ကစၢၢ်စီဆှံလၢကတဲာ်ကတီၤစီၤနီၤခိၣ်လၢကစၢ်ကးအဂီၢ်, ဒီးမၤပှဲၤတၢ်လုၢ်အီလၢကစၢ်မနံးအဂီၢ်, ကစၢ်ကးအဂီၢ် ကစၢ်မနံးအဂီၢ်စ့ၢ်ယၤန့ၣ် အဝဲမ့ၢ်ဒၣ် God of fortune, God of destiny အဝဲသ့ၣ်အံၤန့ၣ် လဲၤလုၢ်တၢ်ပာ်တၢ်လၢကစၢ်ယွၤ, ဒီးမ့ၢ်လဲၤလုၢ်တၢ်ပာ်တၢ်န့ၣ် fortune နီၤ, အဘူၣ်အတီၢ်ဂ့ၤ, ဒီးဒ်အတိာ်ပာ်မုၢ်လၢ်တၢ် အ destiny, God of fortune and God of destiny နီၤ. အဝဲန့ၣ် ကစၢ်ကးအဂီၢ်, စီၤနီၤခိၣ်လၢကစၢ်ကးအဂီၢ်, မၤပှဲၤတၢ်လုၢ်အီလၢကစၢ်မနံးအဂီၢ်န့ၣ် ယဂံၢ်လံသုလၢဘီဧိၤနးဧိၤအဂီၢ်လီၤ, အဂီၢ်နီၤ. ဒီးယကကိးလီၤခဲလၢာ် လၢတၢ်မၤသံသုအဂီၢ်လီၤ. အဂ့ၢ်ဒ်အံၤ, ယကိးထီၣ်ဒီးသုတစံးဆၢ, ယကတိၤတၢ်ဒီးသုတတၢ်ဘၣ်, သုတမၤတၢ်အၢလၢယမဲာ်ညါဒီးတၢ်လၢအတဘၣ်ဘၣ်ယသးန့ၣ် သုဃုထၢလီၤ. အဝဲန့ၣ် ပှၤလဲၤဆူကစၢ်အဂုၤအဂၤအိၣ်နီၤ. မၤသးဒ်န့ၣ်ဒီးကစၢ်ယွၤစံးဒ်အံၤ, ကွၢ်ကွၢ်, ယခ့ယပှၤကအီၣ်တၢ်လီၤ. မ့မ့ၢ်တၢ်ကဝံသးဝံၣ်သုသးလီၤ. ကွၢ်ကွၢ်, ယခ့ယပှၤကအီတၢ်လီၤ. မ့မ့ၢ်တၢ်ကသူသုသးလီၤ. ကွၢ်ကွၢ်, ယခ့ယပှၤကသူၣ်ဖှံသးညီသုကမဲာ်ဆှးလီၤ. ကွၢ်ကွၢ်, ယခ့ယပှၤကအုၣ်တၢ်လၢတၢ်သးမုာ်အဃိလီၤ. မ့မ့ၢ်သုကဟီၣ်တၢ် တၢ်သးအုးအဃိ တၢ်ဟီၣ်ပသူထီၣ်လၢသူၣ်ကၢ်သးလီၤအဃိလီၤ. ဒီးသုကပာ်လီၤတဲာ်သုမံၤလၢတၢ်ဆိၣ်အၢအလီၢ်လၢယပှၤဃုထၢဖိအဂီၢ်လီၤ. ဒီးကစၢ်ယွၤကမၤသံသု, ဒီးကယုၢ်အခ့အပှၤအမံၤတမံၤဒၣ်လီၤ. ပကစၢ်ယွၤကမၤဟးဂီၤကွံာ်ပှၤလၢအဆိၣ်လီၤအသးလၢကိာ်ပူၤန့ၣ် ကဆိၣ်လီၤအသးလၢတၢ်မ့ၢ်တၢ်တီကစၢ်အမဲာ်ညါလီၤ. ပှၤလၢအဆိၣ်လီၤအသးလၢကိာ်ပူၤန့ၣ် ကဆိၣ်လီၤအသးလၢတၢ်မ့ၢ်တၢ်တီကစၢ်အမဲာ်ညါလီၤ. အဂ့ၢ်ဒ်အံၤ, တၢ်ကိၢ်တၢ်ဂီၤအခီၣ်ထံးတဖၣ်န့ၣ် ဘၣ်တၢ်သးပ့ၤနီၣ်အီၤလံ. အဃိသတးန့ၣ်ဒီး ကစၢ်ယွၤ လၢပှၤမ့ၢ်ဘူၣ်တၢ်ဘါတၢ်န့ၣ် ကဘၣ်မ့ၢ်ဒၣ်လၢကစၢ်ယွၤလၢတၢ်မ့ၢ်တၢ်တီအပူၤလီၤ. ဒီးတၢ်လၢအပူၤကွံာ်သ့ၣ်တဖၣ် ကစၢ်ယွၤသးပ့ၤနီၣ်ကွံာ်အံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် မူဟီၣ်မ့ၢ်ယွၤတ့အသီ သိဖိထွံၣ်မံၤတပူၤဃီ, မူခိၣ်ဒီးဟီၣ်ခိၣ်န့ၣ် ကစၢ်ယွၤကတ့က့ၤတၢ်အသီ, ဒီးတၢ်အိၣ်မူန့ၣ်ကလဲလိာ်အသးဒီးသိဖိတခီဒီးထွံၣ်မံၤန့ၣ်န့ၣ် အဝဲကအိၣ်က့ၤဝဲဒၣ်တပူၤဃီလီၤ. အဆၢဖိ 17, ကစၢ်ယွၤအိၣ်ဒီးအတၢ်သုးတၢ်ကျဲၤ လၢကမၤက့ၤတၢ်အသီလီၤ. အဝဲအံၤန့ၣ်န့ၣ် အဆၢဖိ 17 န့ၣ်စံးဝဲဒၣ်, အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤမူခိၣ်အသီဒီးဟီၣ်ခိၣ်အသီဒီးတၢ်အခီၣ်ထံးတဖၣ် တၢ်တသ့ၣ်နီၣ်ထီၣ်က့ၤဘၣ်အီၤဘၣ်, ဒီးတအိၣ်ထီၣ်လၢၤဘၣ်လၢပှၤအသးကံၢ်ပူၤဘၣ်. မ့မ့ၢ်သုဝဲသ့ၣ် သူၣ်ခုသးခု သူၣ်ဖှံသးညီ လၢတၢ်လၢယတ့လီၤအပူၤန့ၣ် လီၤစိၤလီၤထီတက့ၢ်. အဂ့ၢ်ဒ်အံၤ, ကွၢ်ကွၢ်, ယတ့လီၤယရူၤၡလ့ၣ် လၢတၢ်သူၣ်ဖှံသးညီအလီၢ်, ဒီးယပှၤဂီၢ်မုၢ်လၢတၢ်သုးဖိ, ကစၢ်ယွၤအိၣ်ဒီးအတၢ်ကတဲာ်ကတီၤအသီ လၢတၢ်သူၣ်ဖှံသးညီတၢ်အိၣ်သယုၢ်အလီၢ်ယဲန့ၣ် ကဲထီၣ်က့ၤ တၢ်သူၣ်ခုသးခုသူၣ်ဖှံသးညီအလီၢ်အံၤန့ၣ်လီၤ. ကစၢ်ယွၤတ့လီၤတၢ်အသီန့ၣ် 1 ကရံၣ်သူး အဆၢဒိၣ် 5 အဆၢဖိ 10, ပှၤတဂၤ အဆၢဖိ 10, ပှၤတဂၤမ့ၢ်အိၣ်လၢခရံာ်ပူၤဒီး မ့မ့ၢ်တၢ်တ့အသီလီၤ. လံာ်လီၣ်ဖျါအဆၢဒိၣ် အခီပညီန့ၣ်န့ၣ် 21, 22 န့ၣ် အဝဲန့ၣ် ကစၢ်ယွၤတ့လီၤ မူခိၣ်အသီ ဟီၣ်ခိၣ်အသီလီၤ. လၢဝံဃ့းစက့လးညါပူၤန့ၣ်န့ၣ် လၢတၢ်ဃံလၢအိၣ်လၢတြီလးသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤဝဲ တခါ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 ဒီး ကကဲထီၣ်က့ၤတၢ်ဘၣ်တ့အသီလီၤ. အဃိသတးန့ၣ် ကစၢ်ယွၤအိၣ်ဒီးအစိကမီၤလၢကမၤက့ၤတၢ်အသီသ့ၣ်တဖၣ်အံၤန့ၣ်လီၤ. အဆၢဖိ 19 န့ၣ် ကသူၣ်ဖှံသးညီလၢယရူၤၡလ့ၣ်အပူၤလီၤ. အဆၢဖိ 20 န့ၣ်စံးဝဲဒၣ်, ဖဲန့ၣ် ဖိဆံးအနံၣ်အသီတပှဲၤထီၣ်ဘၣ်တအိၣ်လၢၤဘၣ်. ပှၤသးပှၢ်လၢအတမၤပှဲၤဘၣ်အနံၣ်အသီ, ခီပညီန့ၣ်န့ၣ် နသးပှၢ်အဃိသတးဒီး နကပှၢ်တဘျီဃီဒီး နအိၣ်တမုာ်တလၤန့ၣ်တအိၣ်လၢၤ. နသးပှၢ်စ့ၢ်မး နကအိၣ်ဒီးနသးအလၢအပှဲၤလီၤ. နသးစၢ်စ့ၢ်မး နမ့ၢ်ဖိသၣ်စ့ၢ် နတမ့ၢ်လၢဖိသၣ်ဘၣ်. နသးန့ၣ်ကအိၣ်ဒီးတၢ်သ့ၣ်ညါအလၢအပှဲၤလီၤ. ဖိသၣ်အသးပှၢ်အနံၣ် 100 ကသံ, ဒီးပှၤတၢ်ဒဲးဘးဖိလၢအသးပှၢ် 100 န့ၣ် ကဘၣ်တၢ်ဆိၣ်အၢအီၤလီၤ. အခီပညီန့ၣ်န့ၣ် သးအနံၣ်အလါလၢအတဘၣ်လီၢ်ဘၣ်စးန့ၣ်တအိၣ်ဘၣ်. အခီပညီန့ၣ် သးအနံၣ်အလါန့ၣ်န့ၣ် ဘၣ်လီၢ်ဘၣ်စးခဲလၢာ်ခဲဆ့လီၤ. ဒီးကသူၣ်ဟံၣ်ဒီးကအိၣ်ဝဲဆိးဝဲလၢအပူၤ, ဒီးကသူၣ်စပံးလီၤဒီးကအီၣ်တၢ်သၣ်ဒီးကမၤ, တမၤဘၣ်အဟံၣ်လၢပှၤဂၤအိၣ်ဝဲဆိးဝဲလၢအပူၤဘၣ်, တသူၣ်ဘၣ်တၢ်လၢပှၤဂၤအီၣ်တၢ်သၣ်ဘၣ်. အဂ့ၢ်ဒ်အံၤ, သ့ၣ်တထံးအမုၢ်နံၤအသိးန့ၣ် ပှၤဂီၢ်မုၢ်အမုၢ်နံၤ, အခီပညီန့ၣ် တၢ်အိၣ်မူအနံၣ်အသီယဲန့ၣ်န့ၣ် လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်န့ၣ် ကဒိၣ်ထီၣ်ထီထီၣ်ဒ်သ့ၣ်တထံးနီၤ, အဝဲသူၣ်အသးလၢဟီၣ်ခိၣ်လိၤတဘျီ ဒိၣ်ထီၣ်ထီထီၣ်သးတနဲၣ်နဲၣ်, အဝဲန့ၣ်န့ၣ် ယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ် သ့ၣ်တထံးလၢအဒိၣ်ထီၣ်အသိးလီၤ. အဆၢဖိ 23 န့ၣ် စံးဝဲဒၣ် တမၤဘၣ်တၢ်ကလီကလီဘၣ်, တဆံးစၢ်ဘၣ်တၢ်လၢအဘၣ်ယိၣ်တၢ်အဂီၢ်ဘၣ်. အဂ့ၢ်ဒ်အံၤ, ခဲမုၢ်မဆါတနံၤအဖိပလံၤယဲန့ၣ် အိၣ်ဘၣ်ဒိၣ်ထီၣ်လၢတၢ်ကီတၢ်ခဲတၢ်တမံၤတံာ်တာ်, ဆံးစၢ်ပဖိယဲဒီး ပတဆံးန့ၢ်ပဖိလၢ တၢ်တမုာ်တလၤ တၢ်တဂ့ၤတဝါဒ်န့ၣ်အဃိ ဘၣ်ဆၣ်မ့ၢ်န့ၣ်ဒီး လံာ်စီဆှံညါပူၤန့ၣ်တတဲဒၣ်လၢ ဖိလံၤယဲန့ၣ် ဘၣ်ယိၣ်တၢ်အလီၢ်တအိၣ်ဘၣ်. အဝဲသ့ၣ်တဖၣ်န့ၣ် မ့ၢ်တၢ်အချံအသၣ် ဘၣ်တၢ်ဆိၣ်ဂ့ၤလၢယွၤဒီးအစၢၤအသွဲၣ် အိၣ်ဒီးအီၤလီၤ. အဃိသတးန့ၣ်ဒီး ပဝဲလၢကစၢ်ယွၤအချံအသၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်အလီၢ်ယဲန့ၣ် အတြီတအိၣ်, ဖိပလံၤယဲန့ၣ် ကအါဒၣ်ဝဲ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကအိၣ်လၢအဝဲသ့ၣ်တဖၣ်အလိၤလီၤ. ဒီးတၢ်ကမၤအသးလၢအဝဲသ့ၣ် တချုးကိးထီၣ်ဒံးဘၣ်ဒီး ယကစံးဆၢတၢ်လီၤ. ဒီးအကိးထီၣ်ဝဲအဖၢမုၢ်ဒီး ယကဒိကနၣ်အီၤလီၤ. ထွံၣ်မံၤဒီးသိဖိကအီၣ်ဆၣ်တပူၤဃီဒီး ခ့ယုၢ်ကအီၣ်လီၢ်ဧိၤဒံးဧိၤအသိးန့ၣ်လီၤ. ဒီးဟီၣ်ခိၣ်အကမူၣ်ကဲထီၣ်ဂုၢ်ဧိၤဒၣ်ဧိၤအတၢ်အီၣ် ဒီးတမၤအၢလၢၤဘၣ်တၢ် ဒီးတမၤဟးဂီၤဘၣ်တၢ်လၢ လၢကစၢၢ်စီဆှံတဖျၢၣ်ညါအလိၤနီတပူၤဘၣ်. ယွၤစံးဝဲဒၣ်. အဃိသတးန့ၣ်ဒီး ယွၤအကစၢၢ် ယွၤအတၢ်ဆိၣ်ဂ့ၤဆိၣ်ဝါအလီၢ်န့ၣ် တၢ်အၢတၢ်သီတအိၣ်လၢၤနီတမံၤလၢၤဘၣ်အံၤန့ၣ်လီၤ. အဃိသတးဒီး အဝဲန့ၣ်န့ၣ် ယွၤကတ့က့ၤတၢ်အသီဒီးတၢ်ဆိၣ်ဂ့ၤဆိၣ်ဝါ တၢ်သယုၢ်သညိဆၢန့ၣ်န့ၣ် ကဘၣ်တၢ်မၤပှဲၤက့ၤအီၤ ဖိသၣ်နံၣ်ဧိၤလါဧိၤသ့ၣ်တဖၣ် တၢ်ခဲလၢာ်န့ၣ် ကပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ ယွၤအဘျုးအဖှိၣ်ဒီးတၢ်သူၣ်ကိၢ်သးဂီၤ တအိၣ်လၢနီတမံၤလၢၤဘၣ်န့ၣ်လီၤ. ဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလၢလံာ်စီဆှံအတၢ်မ့ၢ်တၢ်တီတမံၤအဃိလီၤ. အဃိသတးန့ၣ်ဒီး ကစၢ်ကမၤက့ၤတၢ်အသီ လၢတၢ်ခဲလၢာ်ခဲဆ့ဒီးပကအိၣ်မူဘၣ်က့ၤ ပှဲၤဒီးတၢ်စံးဘျုးက့ၤနၤ တၢ်ဘူၣ်ထီၣ်ဘါထီၣ်နၤ တၢ်မၤလၤတၢ်သူၣ်ခုသးခု သူၣ်ဖှံသးညီ လၢယွၤအကစၢၢ်စီဆှံအပူၤကသ့ဒၣ်ဝဲ မၤစၢၤက့ၤပှၤ ဒီးဆိၣ်ဂ့ၤက့ၤ ပပှၤကလုာ်ပှၤကညီ ဒီးကလုာ်အဂုၤအဂၤ ဆိၣ်ဂ့ၤက့ၤပထံဖိကီၢ်ဖိ ဒီးဆိၣ်ဂ့ၤက့ၤထံကီၢ်တဘ့ၣ်ဒ်ဒီးကသ့ၣ်ညါက့ၤနၤ ဒီးကအိၣ်မူက့ၤလၢတၢ်တီတၢ်လိၤ မ့တမ့ၢ်ဘၣ်ဒီးကဘၣ်ယွၤအတၢ်စံၣ်ညီၣ် ဒီးတၢ်ဟးဂူာ်ဟးဂီၤ ဒီးမုၢ်မဆါတနံၤအံၤဒၣ်လဲာ် တၢ်စံၣ်ညီၣ်အံၤသ့ၣ်တဖၣ်အံၤန့ၣ် အိၣ်ဝဲလၢပဂီၢ်လီၤ. တၢ်အၢတၢ်သီတၢ်ကီတၢ်ခဲ တၢ်တမုာ်တၢ် တၢ်ဆံးလီၤစှၤလီၤသ့ၣ်တဖၣ်အိၣ်ဝဲဒၣ် ဒီးတုၤဒၣ်လဲာ် ပှၤကလုာ်တကလုာ်ဒီးတကလုာ်သ့ၣ်တဖၣ်န့ၣ် အိၣ်ဒီးအတၢ်စုတၢ်ကဝဲၤသ့ၣ်တဖၣ်လၢကဒုးထီၣ်ယၤလီၤအသးလီၤ. လၢတၢ်န့ၣ်အဃိသတးဒီး လံာ်စီဆှံပူၤဒုဒီးအိၣ်ဒၣ်တၢ်ကဃူလိာ်ဖိးလိာ်က့ၤအသး ခဲလၢာ်ခဲဆ့အဃိသတး ကစၢ်ဧၢ, ဒ်နကလုၢ်နကထါတၢ်မ့ၢ်တၢ်တီအသိးန့ၣ်ဒီး မၤဃူမၤဖိးက့ၤပှၤ ဒီးပဟံၣ်ဖိဃီဖိ ဒီးပဒူၣ်ဖိထၢဖိ မၤဃူမၤဖိးက့ၤပှၤဒီး ပပှၤကလုာ်တဖၣ် မၤဃူမၤဖိးက့ၤပှၤဒီးတၢ်လၢအလီၢ်အိၣ်ဒီးပှၤသ့ၣ်တဖၣ် တၢ်သုးလီၢ်သုးကျဲအပူၤ ပကထံၣ်န့ၢ်တၢ်ဃူတၢ်ဖိးအလီၢ်, တၢ်ပျံၤတၢ်ဖုးအလီၢ်အပူၤန့ၣ် ပကထံၣ်န့ၢ်က့ၤ တၢ်ဘံၣ်တၢ်ဘၢအလီၢ်, တၢ်ဆူးတၢ်ဆါအပူၤန့ၣ် ပကထံၣ်န့ၢ်က့ၤ တၢ်မၤဘျါက့ၤအလီၢ်ဒီးတၢ်သူၣ်ခုသးခု, ကလူၤပိာ်ထွဲပခံတစိၤဒၣ်ပှၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.